အိၣ်လၢဂ့ၤ ဟါလၢဂ့ၤ နၤလၢဂ့ၤကိးဂၤဒဲး တၢ်ကစီၣ်လၢ အဝဲဒၣ်လီၤတံၢ်လီၤတံၢ်ထီၣ်စဲးဖိ, တၢ်ကစီၣ်န့ၣ် ဟးထီၣ်ဝဲဒၣ်ချ့တဒံးလၢတၢ်ကစီၣ်လၢ အဝဲဒၣ် KIC, KIC မတၤရဲၣ်န့ၣ်ဒီး ဟဲထီၣ်ဝဲဒၣ်လၢ ပခိၣ်ပနၢ်ဖုမူတူစ့ဖိကးဘၣ်ဒိမး အဝဲဒၣ်ဖုကၠီန့ၣ်, အဃိန့ၣ်ဒီး တၢ်ကစီၣ်န့ၣ် အဝဲဟဲထီၣ်ထံၣ်န့ၣ် ဘၣ်ဘျီခီန့ၣ်လၢ မဲာ်ဝ့ၤစခါန့ၣ် လီၤလံ ပှၤထီၣ်န့ၢ်လံ, ထီၣ်တန့ၢ်ဒီးပှၤတဲန့ၢ်လံ, တၢ်ကစီၣ်န့ၣ် ဟဲလၢကဘံဘူကၠီၤဃာ် တၢ်တဘၣ် တၢ်တမ့ၢ်ဘၣ်တဲလၢမ့ၢ် တၢ်တဘၣ်ဘၣ်တဲလၢဘၣ် ကဒီးကရၢခိၣ်ကရၢနၢ်ဖုမူတူစ့ဖိတဖၣ်အံၤန့ၣ် ပှၤဆၢသံအီၤ, ပှၤအဲၣ်ဒိးလၢပိၢ်ထီၣ်မး အဝဲသံဝဲဒၣ်ဝဲ NCA ခိၣ်နၢ်န့ၣ်န့ၣ် တၢ်မ့ၢ်ပိၢ်ထီၣ်မ့ၢ်ဒီးဖုမူတူလံသံဒၣ်ဝဲ, သးပှၢ်လံနီၤ တကြၢးလၢပဆၢသံအီၤ ခဲအံၤန့ၣ် ယဲတၢ်ကစီၣ်န့ၣ် တၢ်မ့ၢ်ကဲထီၣ်သးတမံၤန့ၣ် ယက့ၤကွၢ်တၢ်ဟဲခဲလၢာ်ခဲဆ့လၢနၢ်လ့တၢ်ကစီၣ်မတၤဒ်လဲၣ်လၢ နၢ်လ့အတိၢ်တဲဧါ အဝဲတခွံဒီလ့ဘၣ်န့ၣ် မ့ၢ်ဟဲလီၤန့ၣ် ဘျီန့ၣ် ယက့ၤကွၢ်ဒါက့ၤဖဲ Radio Karen ဒီး အဝဲဒၣ် Karen Story ယက့ၤကွၢ်ဖဲန့ၣ်, ဒီးတၢ်ပဟဲဆှၢန့ၢ်ယၤလၢနၢ်လ့တၢ်ကစီၣ်အိၣ်က့ၤ ဒီးလၢတိၢ်တဲတၢ်ကစီၣ်အိၣ်အဃိန့ၣ်ဒီး မ့ၢ်လီၤတံၢ်တလီၤတံၢ်န့ၣ် ယက့ၤကွၢ်လၢ Radio Karen, Radio Karen ဘျီန့ၣ် တထံၣ်ဘၣ် ဒီးယက့ၤကွၢ်ကဒါလၢ Karen Story န့ၣ် ဖျါထီၣ်ဖဲန့ၣ်တကဲး, ဒီးယကးလီၤကဒါက့ၤလၢကညီကီၢ်ဒီးဖဲမုၢ်ကီၢ်နီၤ, ယကးလီၤကဒါဘျီန့ၣ်ဒီး မ့ၢ်ဒၣ်လၢပှၤလဲၤအိၣ်ဖှိၣ်လၢထိၣ်ကီးကိ လၢ peace အဝဲလၢ တၢ်ဃူတၢ်ဖိးအလီၢ်မး လၢ peace အလီၢ်န့ၣ်ဒီး အဝဲ BGF သ့ၣ်တဖၣ်န့ၣ် ဘၣ်ခိးဝဲတၢ်ဘံၣ်တၢ်ဘၢ, ခိးတၢ်ဘံၣ်တၢ်ဘၢန့ၣ်ဒီး အဝဲဒၣ်န့ၣ်ဒီးပှၤကၠွဲအီၤန့ၣ် ကမ့ၢ်လၢ BGF ကဒဲကဒဲဧါ မ့မ့ၢ်လၢပှၤလၢအဂုၤအဂၤမးနီၤ, အဃိန့ၣ်ဒီး အတမ့ၢ်လၢအဘၣ်ဒိဘၣ်ထံးအါအါဘၣ်မး, မ့ၢ်လၢအသံခါန့ၣ်ဒီး ယတကနၣ်ကတၢၢ်လၢၤဘၣ်, လၢပှၤဆှၢန့ၢ်အမုၢ်ကီၢ်န့ၣ် ကါန့ၣ် ဘၣ်ဒိတၢ်တစဲးဖိလီၤမးနီၤ, အကၠိဖုတၢ်မၤသီသ့ၣ်န့ၣ် လဲၤတၢ်အိၣ်ဖှိၣ်စ့ၢ်ကီးလီၤ. ကၠိဖုတၢ်မၤသီသ့ၣ်ဒီးလဲၤက့ၤလီၤ. အဃိဒီး တၢ်ကစီၣ်န့ၣ် ပကတဲလီၤတခါခါန့ၣ် မၤမ့ၢ်လီၤတံၢ်အဃိန့ၣ် ဘၣ်ဘျီခီန့ၣ် သုးက့လွံၢ်တၢ်ကဲထီၣ်သးလၢတၢ်ကစီၣ်သ့ၣ်တဖၣ်န့ၣ် ယဲဒၣ်န့ၣ် ယအဲၣ်ဒိးသ့ၣ်ညါတၢ်လီၤတံၢ်န့ၣ် ယက့ၤဃုခိးကနၣ်ဖဲ Radio Karen ဒီး Karen Story လီၤ. အဃိန့ၣ် တၢ်ကစီၣ်ခံခါန့ၣ်မ့ၢ်နီၤ Radio Karen ဒီး Karen Story ခံခါန့ၣ် အဝဲပပာ်လၢမုၢ်နီၢ်လီၤ. ဒီးမ့မ့ၢ်လၢ KIC ဂၤန့ၣ် ဟဲကွဲးလၢလံာ် ပကနၣ်တကွၢ်တမုာ်ဘၣ် ဘၣ်ကတၢၢ်လၢကနၣ်လီၤ. ဘျီဒီးလၢကွဲၤကလုၢ်တခါန့ၣ်ဒီးကွဲးလၢလံာ်ယ့ၣ်လီၤ. နဘၣ်ဖးတမုာ်ဘၣ် ဘၣ်သးကနၣ်လီၤ. အဃိန့ၣ်နီၤ အခါအံၤန့ၣ် အဲၣ်ဒိးလၢ Radio Karen ဒီး Karen Story န့ၣ် တၢ်ကစီၣ်န့ၣ် မၤဂ့ၤထီၣ်က့ၤ ဒ်သိးတၢ်ကစီၣ်မ့ၢ်ကဲထီၣ်သးဒီး ဃုသ့ၣ်ညါလၢအချ့ဒီးပာ်လီၤန့ၢ်ပှၤလၢအချ့ ဃုသ့ၣ်ညါလၢအချ့ ဒီးပာ်လီၤန့ၢ်ပှၤလၢအချ့ ပအဲၣ်ဒိးသ့ၣ်ညါ တၢ်ကစီၣ်လၢအလီၤတံၢ်, တၢ်ကစီၣ်လၢအလီၤတံၢ်ဒီး ဒီးခါဒုးလီၤတံၢ်လံနီၤ ပဖးနွံအဖိခွါနီၤ, အဝဲန့ၣ်မ့ၢ်ဒၣ်လၢ BGF န့ၣ် အဝဲခိးတၢ်ဘံၣ်တၢ်ဘၢနီၤ, မ့ၢ်ဒၣ် BGF ဘၣ်အဃိန့ၣ်ဒီးပသးခုတမ့ၢ်ဘၣ်, မ့ၢ်လၢ တၢ်ကူၣ်လိာ်သးလီၤ, တၢ်ကူၣ်လိာ်သးဒီး BGF ကဒဲကဒဲသ့က့ၤ, ကဒဲကဒဲသ့က့ၤလီၤ, ကူၣ်လိာ်ဆှၢလိာ်သး, အဃိန့ၣ်လၢကျဲတဖၣ်န့ၣ်အပူၤနီၤ, ကျဲတဖၣ်န့ၣ်အပူၤန့ၣ် ကဘၣ်ဆီလီၤပယီၤကတၢၢ်တၢၢ်ဒီး ကညီသုးကတၢၢ်တၢၢ်လီၤ. တုၤလၢဆဲဖိ ဆဲလီၤဖိတသ့ဘၣ်န့ၣ်ဝံၤလီၤ. တဘၣ်အိၣ်ခိးကတၢၢ်တၢၢ်, နူအီၣ်နၤအီၣ်လိာ်သးသ့ဘၣ်. အဝဲဒၣ်လၢခိၣ်နၢ်သုးခိၣ်ကျၢၢ်ကီၢ်ခိၣ်ကျၢၢ်သ့ၣ်စံၣ်လီၤတသ့ဘၣ်. အကျွဲလၢဖိန့ၣ် ကိညါဒံး ဘၣ်ခါအိၣ်လၢ sniper, sniper ဝဲန့ၣ် ဟးဝဲဒၣ်န့ၣ်တုၤလၢပှဲၤကံလိလဲၣ် တဲဝဲဒၣ်မ့ၢ် 5 ကံလိမ့ၢ် 3 ကံလိလဲၣ်နီၤ, 3 ကံလိညါဟးအဃိန့ၣ် နအိၣ်ဖးယံၤသ့ၣ်နခးလိာ်သးဘၣ်လီၤအဃိန့ၣ် ဘၣ်ပျံၤဒိၣ်ကတၢၢ် sniper လီၤခဲ, တၢ်ပာ်န့ၣ် ကူၣ်လိာ်သးလၢ sniper အိၣ်က့ၤ ကူၣ်လိာ်သးလၢမ့ၣ်ပိၢ်မၤပိၢ်ထီၣ်တၢ်ကျိၤကျိၤကျါကျါ, အဃိန့ၣ် တၢ်မ့ၢ်ပိၢ်ထီၣ်ကန့ၣ် ဂ့ၤလၢကညီဖိခိၣ်နၢ်သ့ၣ်တဖၣ်ကပလီၢ်သးဆူညါ, အဃိန့ၣ် တၢ်ကစီၣ်န့ၣ်ဟဲလီၤန့ၣ် လၢမဲာ်ဝ့ၤစခါလီၤလံတဘျီလံ, တၢ်တလီၤဒံးဘၣ်တဲလၢလီၤ, တၢ်ကစီၣ်န့ၣ်ဟဲလီၤချ့ကိးကိးယဲန့ၣ်, အအံၤန့ၣ် တဲလံ, ဖုမူတူစ့ဖိကးဘၣ်လံ, ဖုမူတူစ့ဖိမ့ၢ်သံဘျီန့ၣ် မ့ၢ်သုကဆိကမိၣ်မတၤဒုကထီၣ်လဲၣ်, တၢ်ကဟဲထီၣ်ဒီးတဂၤလီၤ. အဃိန့ၣ်လၢတနံၤညါအံၤန့ၣ် တၢ်ကစီၣ်ကစၢ်ခဲလၢာ် မၤဂ့ၤထီၣ်က့ၤ, အဝဲဆၢသံဆၢပှၢ်လိာ်သးတဂ့ၤ, ဖုမူတူစ့ဖိတဂၤန့ၣ် မ့ၢ်သုဘၣ်သးဆၢသံအီၤထီဘိလီၤ ယကနၣ်န့ၣ်, သုဘၣ်သးဆၢသံ, အခါန့ၣ် ဘၣ်လၢ BGF ကါနီၤ, ဘၣ်လၢ BGF ကါလၢ တအိၣ်ဖးနွံအဖိခွါ, အဝဲန့ၣ် ယတဲလီၤပျးသုလံ, ဒီးတၢ်ကစီၣ်ဒီး ယပဲာ်န့ၢ်သုလၢထံထံဆးဆးလဲၣ် လၢတဲာ်တဲာ်, နာ်က့န့ၣ် မ့မ့ၢ်လၢ အဝဲ KPTV အဝဲတၢ်ကစီၣ်, ဒီး နၢ်လ့တၢ်ကစီၣ် တိတဲာ်တၢ်ကစီၣ်တဖၣ်န့ၣ် ဒုးယကနၣ်ယဖဲကြၢး, နာ်က့န့ၣ် ခဲန့ၣ် ယက့ၤကနၣ်ထံက့ၤဝဲဖဲ အဝဲ Radio Karen ဒီး Karen Story တၢ်ခံခါန့ၣ် အဲၣ်ဒိးလၢအဝဲကပျၢ်န့ၢ်ဝဲ ချုးဆၢချုးကတီၢ်လၢခံ, တၢ်လၢအကဲထီၣ်သးတဖၣ်န့ၣ် ဒ်သိးကဲထီၣ်သးန့ၣ်တဲလီၤ, အိၣ်ဃူအိၣ်ဃူအီၤတခီတံၢ်တခီတၢၤတၢ်နီၢ်ကၠိၣ်တဂ့ၤ, ဒ်သိးအကဲထီၣ်သးန့ၣ် တဲလီၤတီတီ, မ့ၢ်ဧါ. အဃိန့ၣ် လၢညါခါန့ၣ် ယတဲလံ မ့ၢ်ဧါ, ကရၢလီၤဖး ကရၢလီၤဖး, ဒီး ယတဲလၢ KTLA န့ၣ် အတၢ်န့ၣ် အတၢ်တလိၤတဃီၤအါဘၣ် ယတဲ, ယတဲဘျီန့ၣ် ပှၤဟဲတဲဆါယၤ, ပှၤလၢဟဲတဲဆါယၤတဖၣ်န့ၣ် အဝဲခဲအံၤက့ၤတဲဆါဒီး KTLA အိၣ်နီၤလံနီၤ ခဲန့ၣ်, က့ၤတဲဆါကဒါဝဲလံ အတၢ်တလိၤဃီၤဘၣ် ကန့ၣ်အိၣ်လံနတံၢ်ဧါ. အဃိန့ၣ် ယၤန့ၣ် ယဆၢထၢၣ်တၢ်ဂၢၢ်ဂၢၢ်လီၤ, ဂၢၢ်ဂၢၢ်လီၤ. KTLA န့ၣ် အဝဲန့ၣ် အဝဲဒၣ်ယတဲဆါမ့ၢ် မၤမၤမ့ၢ်လီၤတံၢ် အဝဲဒၣ်ဆၢထၢၣ်မ့ၢ်လီၤတံၢ်, မ့ၢ်ဧါ, ဆၢထၢၣ်မ့ၢ်လီၤတံၢ်, အဝဲဆၢထၢၣ်ကခးပယီၤန့ၣ်ယၤ, မ့ၢ်ဧါ, ပတၢ်တြီတအိၣ်ဘၣ်. အခဲအံၤ ဒီး BGF ဒီးတကျၢၤပျုၤလၢ KNU တကျၢၤဒီး NCA တကျၢၤလၢ PC တကျၢၤပျုၤလၢ ပှၤမၤသကိးတၢ်လၢပယီၤ, မ့ၢ်ဧါ, မၤသကိးတၢ်လၢပယီၤ ပှၤတမၤသကိးတၢ်ပယီၤဘၣ် အိၣ် KTLA တဒူၣ်လီၤဒီး အဝဲလၢ NUG န့ၣ် အဝဲကခးပယီၤလီၤတံၢ်ဧါ. မ့မ့ၢ်ကရၢလၢအဂၤကၠိန့ၣ် မ့ၢ်လၢတကျၢၤပျုၤလၢၤဘၣ် ယတဲလီၤဝံၤလံမ့ၢ်ဧါ. KTLA န့ၣ် အတၢ်ကျၢၤပျုၤအဃိန့ၣ် ကမၤဝဲဒ်လဲၣ်, မ့ၢ်ဧါ. လၢကနၣ်အီၤန့ၣ် မၤခီခီ အ့ၣ်လိာ်သးခီခီ ပူၤစၢ်လိန့ၣ် အ့ၣ်လိာ်သးဒီး KTLA ကဒဲကဒဲ, အဝ့ၤဝီၤ ဝ့ၤဝီၤလိာ်သးန့ၣ်. အဃိန့ၣ် ယတဲန့ၣ် ပကဲပှၤကညီန့ၣ် ပအ့ၣ်လိာ်သး, အ့ၣ်လိာ်သးလီၤ. ကီၢ်ပူၤအီၤတမျိုး ကီၢ်ချၢအီၤတမျိုး တၢ်အံၤဒီး ပမ့ၢ်တဲလၢတၢ်တဲလၢာ်န့ၣ် ပှၤကီၢ်ချၢတဖၣ်အံၤ မ့ၢ်ဒၣ်အစံၣ်ဖျိးလီၤ. အဝဲပယီၤလူၤစံၣ်ဖျိး, ပှၤကီၢ်ပူၤန့ၣ်ဒီး ပယီၤလူၤတက့ၤလၢပယီၤကျါလီၤ. DKBA BGF PC န့ၣ် အဝဲန့ၣ် အဝဲစံၣ်လီၤ စံၣ်လီၤလၢပယီၤကျါ, ဝဲပစံၣ်လၢကီၢ်ချၢ ပတမ့ၢ်လၢပှၤပှဲၤထီၣ်အပူၤနီတဒူၣ်လၢၤဘၣ်. နာ်က့န့ၣ် ပကဘၣ်မၤသကိးတၢ်ဒီး အိၣ်လၢပယီၤကျါ ပဂုၤက့ၤတစဲး ပအိၣ်လၢအီၤဒီး ဝဲဒၣ်ဒ်အံၤဒီး တဲဆါလိာ်သး အိၣ်လၢသ့ၣ်ခံ ပှၤကီၢ်ချၢအိၣ်လၢသ့ၣ်ခံ တၢၤလီၤသ့ၣ်သၣ် လၢန့ၣ်အီၤပှၤကီၢ်ပူၤအီၤဒီး အီၣ်အီဘျီန့ၣ် အိၣ်ခိးတၢ်လီၤတံၢ်လီၤဆဲးဘၣ်. တၢ်ကီၢ်ပူၤလၢကီၢ်ချၢ ပဘၣ်မၤသကိးတၢ်လီၤ. နတမၤသကိးတၢ်ဘၣ်န့ၣ် ကမၤဒ်လဲၣ်. ပှၤပာ်ထီၣ်ပှၤလၢအံၤ တဘျီတခီၣ်န့ၣ် ပကွၢ်လီၤကၠိတၢ် ကီၢ်ပူၤတဖၣ်န့ၣ် မံဒီးပယီၤ, ပယီၤကဟဲကူးသုကိာ်ဘိ သုလဲၤမၤတၢ်လၢပယီၤ သုမံဒီးပယီၤ, ပအိၣ်လၢတၢ်ဖီခိၣ် ပထံၣ်လီၤကၠိလၢာ်ယါန့ၣ် ပတဲ နာ်က့ဒီးဒ်သိး ပသုတအ့ၣ်လိာ်သးလဲၤလဲၤတဂ့ၤ, နမ့ၢ်အ့ၣ်လိာ်သးလဲၤလဲၤဘျီန့ၣ် ပယီၤန့ၣ် တဒုးလၢာ်ကျိချံလၢၤဘၣ်. မ့ၢ်ဧါ, ပယီၤတဒုးလၢာ်ကျိချံလၢၤဘၣ်. အခဲအံၤန့ၣ် ပမၤစၢၤပယီၤထဲလဲၣ်, ကီၢ်ချၢမၤစၢၤပယီၤထဲလဲၣ်, ပဆှၢလီၤစ့တဘျီန့ၣ် ပယီၤအီၣ်ဘၣ်ဝဲဒၣ်အဆှၢတၢ်လဲၣ်န့ၣ်ထဲလဲၣ်, Western Union န့ၣ် နဆှၢလီၤဝဲ တဘျီနီၤ, ဘၣ်ဒီးတဘျီန့ၣ် တပီၢ်ဂ့ၤ ခံပီၢ်ဂ့ၤ သၢပီၢ်ဂ့ၤန့ၣ် အစှၤကတၢၢ်န့ၣ်က့ dollar 7 ဘး, 7 ဘးလွဲၢ်လံ, မ့ၢ်လၢလါမၢလီၤန့ၣ် ကလဲၤလၢ 10 20 လီၤ. အန့ၣ်န့ၣ် အဝဲ ပယီၤအီၣ်ဘၣ်ဖဲန့ၣ် ပှၤကီၢ်ချၢဆှၢလီၤစ့လီၤ. မ့ၢ်ဧါ, ပယီၤအီၣ်ဘၣ်ဖီခိၣ်စဲးလံ. ကရၢလီၤဖးက့ၤအိၣ်ဒီးပယီၤန့ၣ် မၤတၢ်ဖဲန့ၣ်န့ၣ် ပယီၤအီၣ်ဘၣ်ပိာ်ခံ, အီၣ်ဘၣ်ပယီၤပိာ်ပယီၤခံက့ၤ ပမၤစၢၤပယီၤလဲၤလူၤလံ, တုၤဒၣ်လဲာ်လၢပကသံအဂီၢ်န့ၣ် ပဘၣ်မၤသံလီၤစှၤသး, တဲသံလီၤသး, မၤသံလီၤသးန့ၣ် တလိၣ်လၢပယီၤမၤသံဝဲလၢၤဘၣ်. မ့ၢ်ဧါ, အခါအံၤပယီၤဟဲလီၤလံ, မ့ၢ်ဧါ, ပယီၤလၢပှၤကညီထီၣ်တၢ်မူလီၤကဲ, ထီၣ်လံ ထီၣ်လၢတၢ်ဖိ လၢကီၢ်လီၤဝါ ခါန့ၣ်ပကီၢ်လီၤဝါကစၢ်လဲၣ် ပှၤကညီပကဟ့ၣ်လီၤသုကီၢ်လီၤ သုအိၣ်အဖုအါလဲၣ်, ဟ့ၣ်လီၤသုတသ့ဘၣ်, ပယီၤကတဲ, အခါအံၤန့ၣ် ပှၤကညီ KNU အတၢ်ကမၣ်, မ့ၢ်ဧါ, အဝဲသ့ၣ်န့ၣ်အိၣ်ဒၣ်တၢ်လီၤ အလီၤမုၢ်လီၤဖးလၢၤဘၣ်သီခါအ့ၣ်လိာ်သး ပှၤကညီအံၤန့ၣ် အအ့ၣ်လိာ်သး အကစၢ်လီၤဖးလီၤတဘၣ်ဃးဒီးယၤဘၣ်, ဘၣ်သီခါလၢယၤန့ၣ် ယၤဒီးပှၤကညီကတဲဝဲလီၤ တၢ်လီၤဖးအံၤမ့ၢ်လၢနဃိလီၤ, လၢပယီၤအဃိလီၤ, မ့ၢ်ဧါ, ဒီးလၢပယီၤအဃိဒီးပယီၤကတဲဒီး, ယလံာ်စီဆှံကၠိအိၣ်သီခါဖၠၣ်အိၣ်, ယရဲၣ်လီၤကျဲၤန့ၢ်အီၤမူနီၢ်တရူးသရၣ်သီဘူၣ်သီခါ ယမၤန့ၢ်အီၤလီၤတံၢ်လီၤဆဲး, ယ democracy မူးစလ့ၣ်အီၤဒီးဒုးဘၣ်သးမူနီၢ်လီၤ လၢပှၤကညီတဖၣ်အံၤအဂီၢ်, အမၤနၢၤပှၤဘၣ်သီခါတုၤဒၣ်လဲာ်လၢသီခါ အဝဲပှၤဘၣ် DKBA ကဲထီၣ်န့ၣ်, အမၤနၢၤလိာ်သးကါအံၤအဃိန့ၣ် ယဘၣ်ဟဲ ယဘၣ်အိၣ်ဃူ ယဘၣ်ထ့စၢၤက့ၤ ပယီၤကတဲလီၤ နတဲယၤတဲန့ၣ်, နတဲပယီၤတနၢၤဘၣ်, မ့ၢ်ဧါ, နတဲပယီၤကနၢၤဒ်လဲၣ်, အခါအံၤန့ၣ် ပယီၤကတဲလီၤ, သီခါဒီးတၢ်အိၣ်ဖှိၣ်သရၣ်န့ၣ် မၤထီၣ် passport လဲၤလၢကီၢ်ချၢ, ပှၤယိယိဘၣ်သးဒ့ဖိန့ၣ် မၤ passport ဟဲကီၢ်ချၢ, လၢသုးခိၣ်သုးနၢ်တနီၤ မၤထီၣ် passport ဟဲလၢကီၢ်ချၢလီၤ, ဟံးပယီၤ passport လီၤ. အဃိန့ၣ် အဝဲ အအီၣ်ဘၣ်ယုၢ်တနၤဘၣ်ထုးဘၣ် ပယီၤမ့ၢ်တဲန့ၣ် ကမၤဒ်လဲၣ်, လၢပှၤပယီၤန့ၣ် ကအီၣ်ဘၣ်တၢ်လၢ ကကွဲးအီၣ်ပှၤကညီလဲၤမၤတဘ့ၣ်ဟးထီၣ်ကီၢ်ချၢန့ၣ်ဧါ, အကွဲး ဝဲဒၣ်ပှၤကညီလဲၤမၤဟးလၢကီၢ်ချၢန့ၣ်ဧါ, အတန့ၢ်ဘၣ်. အန့ၣ် ပယီၤဝံပှၤ ပထီၣ်အိၣ်လၢပယီၤခိၣ်သၣ်ဃံ ပကျီပယီၤခိၣ်သၣ်ဃံ ဒ်သိးကဆီန့ၣ် ပယီၤကမၤကပ့ၤဒံးဧါတၢ်န့ၣ် န PC ဒီး က့ၤထီၣ်အိၣ်လၢကဆီဂီၤကၢ်ပူၤ, BGF က့ၤထီၣ်အိၣ်ဖဲန့ၣ်, က့ၤထီၣ်အိၣ်ဖဲန့ၣ် ခဲလၢာ်ကဆီလၢကဆီဂီၤကၢ်ပူၤလဲၣ် KTLA ကၠီဖုမူတူၢ်ဝဲဒိးကဆီတကျီ ကျီကဆီခိၣ်သၣ်ဃံန့ၣ်, ပှၤကညီန့ၣ် အတၢ်မၤဒ်န့ၣ်ဒီး NCA န့ၣ် ကျီပယီၤခိၣ်သၣ်ဃံယါအံၤ ကျီပယီၤ, လၢကရၢလီၤဖးသ့ၣ်တဖၣ်န့ၣ် အိၣ်လၢကဆီဂီၤကၢ်ပူၤန့ၣ် အိၣ်ဖဲန့ၣ်လီၤ. အန့ၣ် ပကကဲထီၣ်တၢ်ဘျုးတၢ်ဖှိၣ်လၢပယီၤအဂီၢ်န့ၣ် မတၤလီၤ အိၣ်လၢ တကဲကဲဘျုးဝဲဒ်သိး ပယီၤ မၢအီၣ်ဂၤတသ့, မၢကွဲးလံအီၤတဘၣ်, မၢမၤတၢ်မံၤနီတမံၤ, အိၣ်ဝဲလၢမၢ အမၤဝဲဘၣ်ကတၢၢ်ထွံၣ်ခိးကျဲန့ၣ်, အဝဲဒုၣ်ဒါမ့ၢ်ဟဲန့ၣ် မိၤကၠိယါန့ၣ်န့ၣ် အမၤသ့တၢ်တမံၤလီၤ. လၢကမၤဂ့ၤထီၣ်စၢၤပယီၤတၢ်န့ၣ် သုမၤဂ့ၤထီၣ်သ့နီတမံၤဘၣ်. အဃိယကတဲပှဲၤလီၤ. အါတလၢတညီလၢၤဘၣ်အဃိန့ၣ် ပကီၢ်ပူၤကီၢ်ချၢအံၤန့ၣ် ပအိၣ်လၢကီၢ်ချၢမ့ၢ်န့ၢ်သ့ၣ်သၣ်တပတၢၢ်လီၤ. ကီၢ်ပူၤနာ်က့ ပကဘၣ်မၤသကိး အ့ၣ်လိာ်သးလဲလဲယံာ်ယံာ်န့ၣ်ယၤ ပခိၣ်ဘဲထးဘဲလၢာ်လီၤ. ကတဲပှဲၤလီၤ. တၢ်ကစီၣ်န့ၣ် Karen Story Radio Karen န့ၣ် တၢ်ကစီၣ်န့ၣ် ပာ်ဖျါန့ၢ်ပှၤဘၣ်ဆၢဘၣ်ကတီၢ် မ့ၢ်တၢ်ကစီၣ်လၢအဂၤတဖၣ်န့ၣ် တၢ်ပဲာ်ထံနီၤဖးမး ပကနၣ်ဒီး တသ့ဖဲသ့ လီၤတံၢ်တံၢ် ကမၤလီၤတံၢ်ဂ့ၤတစဲးဖိ တၢ်ကစီၣ်တနီၤ တၢ်တသံဘၣ်တဲလၢသံ တၢ်တသံဘၣ်တဲလၢသံ တၢ်တလီၤပှီၢ်ဒံးဘၣ်လီၤပှီၢ်လံ မဲာ်ဝ့ၤစခါ တလီၤဘၣ်တဲလၢလီၤ အဃိန့ၣ် ယဲဒၣ်န့ၣ် ယအိၣ်ဃဲလီၤ. ဖုမူတူစ့ဖိအကါမ့ၢ်မ့ၢ်မၤလီၤတကျၢၢ်ဘျီန့ၣ် ကဲသိးပဝဲဒၣ်ရဲၣ်ပဒိးကါ ဒိးကါဘူၣ်နီတစဲးလၢၤဘၣ်. မ့ၢ်ဒုၣ်ဒါန့ၣ် တၢ်လၢဒုၣ်ဒါန့ၣ် ယၤအံၤ ဒုၣ်ဒါန့ၣ်အိၣ်ဝဲဒၣ် အိၣ်တုၤလၢဆံးကၤထၢၣ်ပူၤညါ လၢဆံးကၤထၢၣ်ပူၤ သုးခိၣ်ကျၢၢ်ဒုၣ်ဒါအိၣ် ယၤယဒုၣ်ဒါအိၣ်လီၤ. အဃိန့ၣ် ကျဲပူၤတဖၣ်န့ၣ် အအံၤန့ၣ် BGF န့ၣ် ပှၤလဲၤဆဲး ပှၤလဲၤမၤပိၢ်ဘၣ်လဲၣ် BGF န့ၣ် ပှၤလဲၤအိၣ်ဖှိၣ်န့ၣ် BGF အိၣ်ခိးတၢ်ဘံၣ်တၢ်ဘၢညါ BGF အိၣ်ခိးတၢ်ဘံၣ်တၢ်ဘၢ ပှၤအိၣ်ခိးတၢ်ဘံၣ်တၢ်ဘၢဘျီဒီး ပှၤက့ၤဆှၢက့ၤလိာ်သးန့ၣ်ဒီး ယွဲလီၤသးပိၢ်န့ၣ် မတဂၤမတဂၤန့ၣ်ဒီး ဃုသ့ၣ်ညါ မ့မ့ၢ်လၢ PCR မ့ၢ်မတဂၤလဲၣ် မတဂၤတၢ်ကူၣ်လဲၣ် မ့ၢ်လၢ PDF ဂၤ ကွၢ်လၢ တဂၤလၢမၤဘၣ်က့ၤ မ့ၢ်ဧါ မတဂၤပှၤ မတဂၤပှၤဒီး မ့ၢ်လၢ BGF တဖၣ်န့ၣ် မ့ၢ်နသုအိၣ်မူန့ၣ် မ့ၢ်သုလဲၤတလၢက့ၤတလၢလၢသုပီၤကျိၤပီၤကျဲဘၣ်လၢမၤကမၣ်တၢ်ဖးဆါညါလၢ ပှၤကွၢ်သုတမုာ်ဘၣ်န့ၣ် အဃိန့ၣ် ယတဲလံပှၤကီၢ်ပူၤ, ပှၤကီၢ်ပူၤန့ၣ် ဖုမူတူစ့ဖိ ဖုဘိမ့ၢ်ဧါ, ဒီးမ့ၢ်အီၤလဲၣ်, ကိးအကိးကိးစံးပှၤတအိၣ်လီၤ, ယပၢ်အကိးပစ့ယိၤလီၤ. အဃိန့ၣ် သုကဘၣ်ဆၢထၢၣ်စံၣ်ညီၣ်တီနံၤ သုဘူၣ်သုတီၢ်ဒၣ်ဝဲအသိးန့ၣ် သုကစၢ်ကီၢ်ပူၤလီၤ. မၤလၢပှၤကီၢ်ချၢတဂ့ၤ, ဖုဘိမ့ၢ်ဧါန့ၣ် ကညိၣ်တဲအီၤလံ, ပှၤကီၢ်ချၢကအဲၣ်ဝဲလဲၣ်, ပှၤကီၢ်ချၢသ့ၣ်တဖၣ်တမ့ၢ်အကီၢ်ဧါ, ပှၤကီၢ်ချၢန့ၣ်မ့ၢ်အကီၢ်ဘၣ်တခါန့ၣ်န့ၣ် မ့ၢ်ဒၣ်ပှၤကီၢ်ပယီၤ ပှၤကီၢ်သူလ့ၤ ပှၤတၢ်န့ၣ် သုတၢ်န့ၣ်, သုတၢ်ဒီးသုတၢ်န့ၣ် သုကတၢ်ဆၢတဲာ်လၢသုတၢ်, သုဘူၣ်သုတီၢ်သုစံၣ်ညီၣ်န့ၣ် သုကဘၣ်မၤကိးအကိးကိးစံးပှၤတအိၣ်လီၤ. တၢ်လၢကီၢ်ချၢတဖၣ်န့ၣ်ဒီး သုကဘၣ်အကိးနာ်က့န့ၣ် လၢကီၢ်ပူၤန့ၣ်လီၤ. လၢကီၢ်ပူၤန့ၣ်လီၤ သုကဘၣ်အကိးလိာ်သးအါကတၢၢ်န့ၣ်, သုဘၣ်အကိးလိာ်သးအါကတၢၢ်ဖဲန့ၣ်လီၤ. အဝဲ ပကတဲလၢထူကလုၢ်ယွၤထါသ့ၣ်တဲဘၣ် တတဲတမုာ်ဘၣ် တဂ့ၤဘၣ်. တဲလၢတၢ်ဃ့ၢ်ဆူယွၤအိၣ်န့ၣ် ဂ့ၤန့ၢ်ပှၤတၢ်ဃ့ၢ်ဆူပှၤကညီအိၣ်တက့ၢ်လီၤန့ၣ်, ကလိလိနကဃ့တၢ်မၤစၢၤလၢကီၢ်ချၢန့ၣ် မၤဖဲပှၤကညီကီၢ်ပူၤန့ၣ်, ပှၤကညီကီၢ်ပူၤန့ၣ်လီၤ. သုအီၣ်ဘၣ်မူးသုမိၢ်သၣ်န့ၣ် ဖဲပှၤကညီကီၢ် ကီၢ်ချၢရဲၣ်န့ၣ် အမ့ၢ်မၤစၢၤလီၤတၢ်န့ၣ် အဝဲကဆိၣ်လီၤပယၤသုဒ်သုသ့ၣ်ညါဧါ. မ့ၢ်မၤလီၤစၢၤတၢ်ကဲးကဲးန့ၣ် လၢကီၢ်ပူၤန့ၣ် သု ပှၤမၤစၢၤတၢ်နံၣ်လၢ 10 လၢ 60 70 လံန့ၣ် သုမိၢ်သၣ်လၢာ်တဘျုးတဘျုးလံ. မ့ၢ်လၢကီၢ်ချၢပှၤမ့ၢ်မၤစၢၤလီၤသုမိၢ်သၣ်တဖျၢၣ်န့ၣ်လၢ သုကအီၣ်ဘၣ်ပှၤတၢ်ဒီးပှၤကဆိၣ်လီၤပယၤသုန့ၣ် အဃိန့ၣ် ကိးအကိးကိးစံးပှၤတအိၣ်န့ၣ် နကလဲၤ NCA မ့ၢ်ဂ့ၤ နမၤမံၤမံၤဂ့ၤန့ၣ် ပှၤကီၢ်ပူၤန့ၣ်လီၤ သုမၤဂ့ၤသိးသိးဖဲန့ၣ် ပှဲၤလီၤ.